ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ ယူၤလံလါထီၣ် 4 သီ 2022, ဒီးပကမၤလိသကိး လွံၢ်မိၤၡ့အဆၢဒိၣ် 22 အဆၢဖိ 1 ပတုၤလၢ 41 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, နဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤထုးထီၣ်လၢပဂီၢ်ဒီးတၢ်ဘျုးလီၤ. နအိၣ်ဒီးနကလုၢ်နကထါတၢ်ကွဲးသ့ၣ်တဖၣ် လၢအပူၤကွံာ်အနံၣ်လၢအကထိကထိသ့ၣ်တဖၣ် လၢနမၤတၢ်လၢပှၤတကလုာ်အကျါ တၢ်လဲၤခီဖျိပစံးဘျုးနၤအသိးန့ၣ်ဒီး အကတီၢ်ခဲအံၤ ပမၤလိက့ၤတၢ်မ့ၢ်တၢ်တီသ့ၣ်တဖၣ်အံၤဒီး ပကထံၣ်န့ၢ် တၢ်အိၣ်မူ တၢ်အိၣ်မူအနီၢ်သက့ၤ, တၢ်အိၣ်မူအခီၣ်တဃၣ် လၢပကသ့နၢ်ပၢၢ်သ့ၣ်ညါယွၤမ့ၢ်တၢ်ဒ်လဲၣ်ဒီး ပတၢ်စူၢ်တၢ်နာ်ကအါထီၣ်အဂီၢ်, မၤစၢၤက့ၤပှၤ ဒီးဆိၣ်ဂ့ၤက့ၤပှၤတဂၤဘၣ်တဂၤ, ဒူၣ်ဖိထၢဖိဟံၣ်ဃီဒူသဝီ တၢ်အိၣ်ဖှိၣ်ဖိ ပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဂုၤကီၢ်ဂၤ ထံဆၢကီၢ်ဆၢ ထံဖိကီၢ်ဖိခဲလၢာ် ကကွၢ်ကစၢ်ကွၢ်လီၤက့ၤပှၤဒီးဆိၣ်ဂ့ၤက့ၤပှၤ ဒုးသ့ၣ်ညါပှၤလၢနတၢ်သးခုကစီၣ် ဒုးနၢ်ပၢၢ်ပှၤလၢနတၢ်မ့ၢ်တၢ်တီဒီး ပကအိၣ်မူလီၣ်ဖျါထီၣ် နစိနကမီၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်လွံၢ်မိၤၡ့ အဆၢဒိၣ် 22 ဆၢဖိ 1 ပ 41 အတၢ်ဂ့ၢ်မိၢ်ပှၢ်န့ၣ် ခ့ခါကျိာ်န့ၣ်စံးဝဲဒၣ် ကီၢ်မိၤအၤအစီၤပၤ မၢလိာ်စီၤဘံလး, အဝဲအံၤန့ၣ် မိၤအၤအစီၤပၤန့ၣ် မၢလိာ်ဝဲဒၣ် ဝံန့ၣ်နီၤ, အခီပညီန့ၣ် လၢပှၤသုးခိၣ်ဖိလီၤ. တမ့ၢ်ပှၤအံၣ်စရ့လးဖိသ့ၣ်တဖၣ်အကျါဘၣ်. ဘၣ်ဆၣ်က့အီၤန့ၣ်ဒီး ကစၢ်ယွၤလီၣ်ဖျါထီၣ်တၢ်လၢအီၤ, ဒီးအဝဲဒၣ် မိၤအၤအစီၤပၤန့ၣ်မၢလီၤဝဲဒၣ်, အခီပညီန့ၣ်န့ၣ် စီၤဘံလး ဒ်သိးဒီးကဟဲ ဒီးကဆိၣ်အၢဝဲဒၣ်ပှၤအံၣ်စရ့လးဖိလၢအတၢ်ဟဲထီၣ်ကျဲလီၤ. အခီပညီန့ၣ်န့ၣ်ဒီး ပတၢ်အိၣ်မူအတၢ်လဲၤပူၤန့ၣ် ပှၤတနီၤနီၤဒုးတၢ်ဒီးပှၤ, ဒီးမၤဟးဂီၤကွံာ်ပှၤ, ပှၤတနီၤအိၣ်ဝဲဒၣ်လၢ ကကွၢ်လီၤပှၤဒီးကဆိၣ်အၢပှၤ လၢတၢ်စူၢ်တၢ်ကၤ magic ဒ်န့ၣ်စါယဲန့ၣ် ပတၢ်လဲၤအကျဲ ကတံာ်မုၢ်တံာ်တာ်ဒီးပကဟးဂူာ်ဟးဂီၤ, အဝဲအံၤန့ၣ် ခ့ခါ အတၢ်ဂ့ၢ်မိၢ်ပှၢ်န့ၣ်စံးဝဲဒၣ် မိၤအၤအစီၤပၤမၢလိာ် စီၤဘံလး ဒီးစံးဝဲဒၣ်လၢစီၤဘံလးဒီးကသ့ၣ်ယီၤအံၤန့ၣ်လီၤ. အဲကလံးကျိာ်န့ၣ် အဝဲသ့ၣ်တဲဒၣ်လၢ Balak and Balaam အံၤန့ၣ်လီၤ. ဝဲပမၤထါဒီးပစံးလၢ ဘၤလးဘံလး ကသ့ၣ်ယီၤကသ့ၣ် သ့ၣ်ထံၣ်ကလူးနးတဘ့ၣ်, အခီပညီန့ၣ်န့ၣ် စီၤဘၤလးန့ၣ်မၢလီၤစီၤဘံလး ဒီးအဝဲသ့ၣ်ဟဲဝဲဒၣ် စီၤဘံလးဟဲဒိးလၢကသ့ၣ်ယီၤ, ကသ့ၣ်ယီၤန့ၣ်န့ၣ် ထံၣ်ဝဲဒၣ်ကလူးတဂၤန့ၣ် စီၣ်နးတဘ့ၣ်, အခီပညီန့ၣ် စီၤဘံလးန့ၣ်တထံၣ်ဝဲဒၣ်. ပတၢ်အိၣ်မူပူၤန့ၣ်န့ၣ် ပဆိကမိၣ်လီၤပသးလၢပမ့ၢ် အခီပညီန့ၣ် ခိၣ်နၢ် ပှၤသ့ထံၣ်တၢ်ဆူမဲာ်ညါ တၢ်ကမၤအသးဒ်လဲၣ်ဒ်လဲၣ် ဘၣ်ဆၣ်က့အီၤန့ၣ်ဒီး ပသ့ၣ်ညါတၢ်ခဲလၢာ်ခဲဆ့ ပအိၣ်ဒီးတၢ်သိၣ်တၢ်သီ, ထံကီၢ်တၢ်သိၣ်တၢ်သီ တၢ်စိတၢ်ကမီၤ, ပလဲၤတၢ်လၢစီၤလိၤစီၤပၤအကျါလီၤ. အခီပညီန့ၣ် မုၢ်မဆါတနံၤပဒိၣ်ပှၤစီၤလိၤစီၤပၤယဲန့ၣ် မၤသးဒ်သ့ၣ်ညါတၢ်နၢ်ပၢၢ်တၢ် လၢ Asia မ့ၢ်ဂ့ၤ, အခီပညီလၢ UN မ့ၢ်ဂ့ၤ ဝ့ၢ်စၣ်ယဲဂီၢ်, လဲၤက့ၤဒီးဆိကမိၣ်နၢ်ပၢၢ်တၢ်ခဲဘၣ်ဆၣ်တသ့ၣ်ညါ, ကသ့ၣ်ယီၤန့ၣ်ထံၣ်တၢ်အံၤ, အဝဲသ့ၣ်တထံၣ်တၢ်, အဃိသတးစီၤဘံလးတထံၣ်တၢ်, တဘျီတခီၣ်တၢ်မၤအသးဒ်န့ၣ် ပပာ်ထီၣ်ထီပသး, ဒ်န့ၣ်စါယဲန့ၣ် အိၣ်ဆၣ်ဖိကီၢ်ဖိဒၣ်လဲာ် အတၢ်အိၣ်မူအပတီၢ်န့ၣ် ပတထီၣ်ဘးက့ၤသ့ၣ်တဖၣ်န့ၣ် အိၣ်ဝဲဒၣ်, အဃိသတးပဒိၣ်ပှၤစီၤလိၤစီၤပၤ ဖိကံ ပှၤမၤကစၢ်ယွၤတၢ်ဖံးတၢ်မၤ, ဖိကံ အၢတၢ်ခဲလၢာ်ခဲဆ့န့ၣ်, တၢ်သ့ၣ်တဖၣ်အံၤန့ၣ် တဘျီတခီၣ်ပလီၤတူာ်လီၤကာ် လၢကျဲအမံၤမံၤအမျိုးမျိုး ဖဲပပိာ်ဝဲဒၣ်ကျဲအၢခ့ခါဆၢကတီၢ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 12 လီၤ. အဆၢဖိ 12 န့ၣ်, ဒီးယွၤစံးဘၣ်စီၤဘံလး, လဲၤဒီးအီၤတဂ့ၤ. ဆိၣ်အၢပှၤဂီၢ်မုၢ်န့ၣ်တဂ့ၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်လၢပှၤအံၣ်စရ့လးဖိန့ၣ် ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤဃုထၢပှၤဘၣ်ဆိၣ်ဂ့ၤဖိ, အဃိတဘၣ်လဲၤတဂ့ၤ, ဒီးတဘၣ်ဆိၣ်အၢအဝဲသ့ၣ်တဂ့ၤ. နဆိၣ်အၢတန့ၢ်, နမၤတံာ်တာ်စၢ်တန့ၢ်, ပှၤစဲန့ၣ်န့ၣ် အခီပညီန့ၣ် ကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်လီၤ. အဝဲန့ၣ် မ့ၢ်တၢ်ကလုၢ်ထူလၢပဂီၢ်လီၤ. တၢ်ကလုၢ်ထူ တၢ်ကတိၤလၢညါန့ၣ်န့ၣ်, ယွၤပျဲကသ့ၣ်ကတိၤတၢ်, ယွၤပျဲတၢ်အိၣ်အသးတၢ်မၤအသးသ့ၣ်တဖၣ်ကတိၤတၢ်, မုၢ်မဆါတနံၤညါန့ၣ် weather ကတိၤတၢ်, မုၢ်မဆါတနံၤညါ တၢ်ကိၢ်တၢ်ခုၣ်, အဝဲစဲန့ၣ်ကတိၤတၢ်, scientist စဲန့ၣ်တဲဒၣ်လၢ ဝင်ရိုးစွန်း စဲန့ၣ် pole စဲန့ၣ်န့ၣ် အခီပညီထံလီၤသကၤယဲန့ၣ်န့ၣ် စှၤလီၤစှၤလီၤအံၤ, တၢ်ကိၢ်ယဲန့ၣ်ဆူၣ်ထီၣ်လံ, မုၢ်မဆါတနံၤညါ တၢ်မၤအီၣ်မၤအီယဲန့ၣ် တဘၣ်လီၢ်ဘၣ်စး, ချိၣ်ဒၣ်ယဲန့ၣ် ဟဲအိၣ်ထီၣ်အါဒံလီၤ. ပှၤထူစံာ်ဖိ, ဒီးယသံကွၢ်အဝဲသ့ၣ် တဂီၤညါအံၤလီၤ, သုမၤဒ်လဲၣ်, ချိၣ်ယဲအါဒံလီၤ, ဘၣ်လူၤထၢဝဲဒၣ်, မ့ၢ်တထၢန့ၣ်ဒီးမ့ၢ်လဲၣ်, ဘုလၢအဖှံလီၤယဲန့ၣ် ချိၣ်ယဲန့ၣ်အီၣ်ကွံာ်လီၤ. အဃိသတးန့ၣ်န့ၣ်ဒီး တၢ်ဖံးအီၣ်မၤအီၣ်အကျိၤအကျဲစဲန့ၣ် တၢ်လဲလိာ်အသးသ့ၣ်တဖၣ်အိၣ်အါမး, တၢ်အဃိသတးန့ၣ် ယွၤပျဲကသ့ၣ်ကတိၤတၢ်, ဆၣ်ဖိကီၢ်ဖိကတိၤတၢ်, တၢ်ကိၢ်တၢ်ခုၣ်ကတိၤတၢ်, တၢ်မုၢ်တၢ်ဘိ တၢ်မဲတၢ်မါ ထိၣ်ဧိၤလံာ်ဧိၤသ့ၣ်တဖၣ်ကတိၤတၢ်, မုၢ်မဆါတနံၤညါအံၤန့ၣ် ခီဖျိ ကစၢ်ယွၤကတိၤတၢ်ခီဖျိတၢ်တမံၤလၢ်လၢ်လီၤ. ကသ့ၣ်ယီၤမ့ၢ်လၢယွၤတ့ကတိၤဝဲတၢ်ဒီးနၤသ့အံၤန့ၣ်လီၤ. အခီပညီတၢ်ခဲလၢာ်န့ၣ်န့ၣ်မ့ၢ်ဒၣ် တၢ်လၢကစၢ်ယွၤတ့လီၤပာ်လီၤဒီး ဝဲစ့ၢ်ကီးန့ၣ်မ့ၢ်ဒၣ်ပှၤလၢကစၢ်ယွၤတ့လီၤ, ကစၢ်ယွၤ တၢ်ခဲလၢာ်န့ၣ် ကတိၤတၢ်ဒီးပှၤသ့လီၤ, ပဘၣ်နၢ်ပၢၢ်လီၤ. အဃိသတးန့ၣ်န့ၣ်ဒီး ဒ်တၢ်ကတိၤဒိညါအပှဲၤန့ၣ်န့ၣ် စီၤၡလိၤမိၣ်တဲဒၣ် ပှၤကၢၣ်ဖိဧၢ, လဲၤဆူတၢၣ်ဧိၤတြၢ်ဧိၤအအိၣ်တက့ၢ်. တၢၣ်ဧိၤတြၢ်ဧိၤစဲ ကကတိၤတၢ်ဒီးနၤ ကတဲနၤတၢ်စဲန့ၣ် အဝဲစဲဒ်သိးနတၢ်သ့ၣ်ညါ နတၢ်ကူၣ်သ့ကအါထီၣ်အဂီၢ်အံၤန့ၣ်လီၤ. မုၢ်မဆါတနံၤညါအံၤန့ၣ် ပအိၣ်ဒီး animals right, အခီပညီ children's right, women's right, အခီပညီန့ၣ်န့ၣ် human rights တၢ်သ့ၣ်တဖၣ်န့ၣ်အိၣ်ဝဲဒၣ်. အဃိသတးန့ၣ်န့ၣ်ဒီး ပှၤအါတက့ၢ်န့ၣ် ပှၤဆၢထၢၣ်လၢကစၢ်ယွၤအလီၢ်ဒီး ပှၤကတိၤက့ၤတၢ်လၢ ပှၤဘၣ်ကီဘၣ်ခဲ ဘၣ်နးဘၣ်ဖှီၣ်ဘၣ်တူၢ်တၢ်သ့ၣ်ဒီး ဘၣ်ဆၣ်က့န့ၣ်ဒီး ပှၤတနီၤတနၢ်ဟူတၢ်ဝဲန့ၣ်ဧၢ, နမ့ၢ်တနၢ်ဟူတၢ်ဝဲန့ၣ်ဒ်ဒီး အခီပညီန့ၣ် ယွၤအကလုၢ်လၢအစီၣ်နးတဂ့ၤန့ၣ်န့ၣ် ကမၤသံကွံာ်နၤအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါန့ၣ်လီၤ. တၢ်မၤလိတၢတမံၤအံၤန့ၣ် ပှၤဃုထၢဖိသ့ၣ်ဟဲထီၣ် ဒ်ကန့ၢ်သါက့ၤတၢ်ဂီၤ, အခီပညီ ပှၤဃုထၢဖိယဲန့ၣ်ဟဲထီၣ် မၤသးဒ်သိးဒီးကျီၢ်အီၣ်တပံာ်လီၤ. အီၣ်တဘျီဃီဒီးလၢအပျံၤန့ၣ် လ့ၣ်ဝဲတဘျီဃီတပံာ်ယဲန့ၣ် စီလီၤ. အခီပညီန့ၣ် အဝဲသ့ၣ်လဲၤတၢ်အကျိၤယဲန့ၣ်န့ၣ် တၢ်အၢတၢ်သီယဲန့ၣ်န့ၣ် အဝဲခီၣ်တန့ၢ်နီၤ, ဘၤလးမၢလီၤကိးဘံလး ဒ်ဆိၣ်အၢရ့လးကဘၣ်, အဝဲန့ၣ် ဘၤလးန့ၣ်မၢလီၤ ဒီးပှၤလဲၤကိးစီၤဘံလး ဒ်ဆိၣ်အၢရ့လးကဘၣ်, တၢ်ဆိၣ်အၢကဘၣ် ပှၤအံၣ်စရ့လးဖိအဂီၢ်ဒီး ပှၤန့ၣ် ဆိၣ်အၢဒၣ် expert လီၤ. အခီပညီန့ၣ် မ့ၢ်ဆိၣ်အၢဒၣ်ဒီး တၢ်ဘၣ်ဒိဘၣ်ထံးနီၤ, အခီပညီတညါခီန့ၣ် ပနၢ်ဟူဘုလၢပှၤမၤ English ပှၤဟးလီၤပာ်အ့ယဲန့ၣ်န့ၣ် အဝဲပတသ့ၣ်ညါအီၤ, အဝဲပှၤမၤလၢ မနုၤမတၤဒီးပှၤဒွးအန့ၢ်အနၢ်ယဲ ဒီးပှၤဟးလူၤပာ်လီၤအဝဲစန့ၣ် အ့ဆၣ်နီၤ, ပှၤတနီၤနီၤန့ၣ်လၢ အဖံးလၢ်အလၢ်ညၣ်လၢ်ညါဖိန့ၣ် ကွဲးလီၤတဂၤဒၣ် မၤသးဒီး English န့ၣ်အိၣ် ဒ်န့ၣ်စ့ၢ်အိၣ်, အဃိသတးန့ၣ် ဒ်သိး အခီပညီတၢ်အၢတၢ်သီသုတဘၣ်အီၤန့ၣ်န့ၣ် အဝဲသ့ၣ်တဖၣ်န့ၣ် သူဝဲဒၣ်တၢ်သ့ၣ်တဖၣ်အံၤ ဒီးဒ်သိးတၢ်အၢတၢ်သီကဘၣ်ပှၤအဂၤအဂီၢ်စ့ၢ်ကီးန့ၣ်န့ၣ် အဝဲန့ၣ်လၢလွံၢ်သနၢၣ် ပှၤအံၣ်စရ့လးဖိလဲၤထီၣ်ဝဲဒၣ် အလီၢ်န့ၣ် လွံၢ်သနၢၣ်ဝဲန့ၣ်န့ၣ် အခီပညီစီၤ ဘၤလးန့ၣ် မၢစီၤဘံလးကွၢ်လီၤ တတီၤတတီၤတတီၤ ဒ်သိးကဆိၣ်အၢဝဲဒၣ်, ဒီးအဝဲန့ၣ်စီၤဘံလးဒ်ဒီးမၤတဘၣ်ဧၢ အဝဲတၢ်မၤလိတၢတမံၤအံၤန့ၣ်န့ၣ် ပှၤဃုထၢဖိစၢ်န့ၣ်ဟဲထီၣ် ဒ်ကန့ၢ်သးက့ၤတၢ်ဂီၤ ဘၣ်လၢမၢလီၤကိးဘံလး ဒ်ဆိၣ်အၢရ့လးကဘၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢအဆၢဖိ 6 လီၤ. 22 အဆၢဖိ 1 ပလၢ 6 န့ၣ် စံးဝဲဒၣ်, ဒီးပှၤအံၣ်စရ့လးဖိဟးထီၣ် ဒီးသုးဒဲလၢမိၤအၤအပျီပူၤလၢထံယၤဒ့ၣ်လၢအံၤတခီတခီဒီးဝ့ၢ်ယရံၣ်ဃိန့ၣ်လီၤ. အခဲအံၤဒ်အဝဲသ့ၣ်လဲၤတုၤဝဲဒၣ်လၢ အဖၢလၢ Dead Sea လၢအကလံၤထံးတခီန့ၣ် လဲၤဝ့ၤဝီၤဒီးလဲၤထီၣ်ဝဲပတုၤလၢအခီပညီန့ၣ် Dead Sea, Dead Sea န့ၣ်အိၣ်ဖးထီန့ၣ်လီၤ. Dead Sea လၢအဖီခိၣ်ဒီး အဝဲန့ၣ်အိၣ်ဝဲဒၣ်လၢယၤဒ့ၣ်ကျိ လၢအမုၢ်ထီၣ်တခီအိၣ်တဃီလီၤသးဒီးဝ့ၢ်ယရံၣ်ဃိ, ဝ့ၢ်ယရံၣ်ဃိန့ၣ်န့ၣ် အဝဲအိၣ်ဝဲဒၣ်လၢ Dead Sea အဖီခိၣ် လၢမုၢ်နုာ်တခီလီၤ. အခဲအံၤန့ၣ် လဲၤတုၤဝဲဒၣ်လၢတၢ်လီၢ်ဝဲန့ၣ်လီၤ. အိၣ်တဃီလိာ်သးဒီးယရံၣ်ဃိန့ၣ်လီၤ. ဒီးစံပိၣ်အဖိခွါစီၤဘၤလး ထံၣ်ကယဲၢ်တၢ်လၢအံၣ်စရ့လးမၤပှၤအမိၢ်ဖိလီၤ. ဒီးပှၤမိၤအးပျံၤတၢ်လၢပှၤဂီၢ်မ့ၢ်မဲနးမးလီၤ. အဂ့ၢ်ဒ်အံၤ, အိၣ်ဝဲအါဂၤလီၤ. ဒီးမိၤအးဘၣ်တၢ်ကိၢ်တၢ်ဂီၤလၢပှၤအံၣ်စရ့လးဖိအမဲာ်ညါလီၤ. ဒီးမိၤအးန့ၣ်စံးတၢ်, မံဒယၣ်အသူၣ်က့သးပှၢ်, ခဲကနံၣ်အံၤ တၢ်အိၣ်ဖှိၣ်တဖုအံၤ ကလ့ၢ်ထီၣ်ကွံာ်ကယဲၢ်တၢ်ဝးတရံးပှၤ, ကလ့ၢ်ထီၣ်ပှၤလီၤ. ဒ်ဂီၤဘုၣ်ဂီၤဖံးလ့ၢ်ထီၣ်ကွံာ်နီၣ်ဧိၤမံၤဧိၤလၢတၢ်ကျီပူၤအသိးန့ၣ်လီၤ. ဒီးအဆၢကတီၢ်ဖဲန့ၣ် စီၤစံပိၣ်အဖိခွါစီၤဘၤလး မ့ၢ်ပှၤမိၤအးဖိအစီၤပၤလီၤ. ဒီးစီၤဘၤလးန့ၣ်မၢလီၤကလုာ်ဆူ ဘဂိၢ်အဖိခွါစီၤဘံလးအအိၣ်, ဆူပသူၣ်လၢအအိၣ်လၢထံမိၢ်ပှၢ်အနံၤ, အိၣ်လၢအပှၤဂီၢ်မုၢ်အကိာ်ပူၤ, ဒ်သိးအကကိးအီၤဒီးစံးဝဲဒၣ်, ကွၢ်ကွၢ်, ပှၤဂီၢ်မုၢ်တဖုဟဲထီၣ်လံလၢအဲၤကူပတူးအပူၤလံ, ကွၢ်ကွၢ်, လုၢ်ဘၢကွံာ် ဟီၣ်ခိၣ်လံ, ဒီးအိၣ်သဃီဒီးယမဲာ်ညါလီၤ. ဒီးခဲကနံၣ်အံၤဟဲတက့ၢ်. ဆိၣ်အၢပှၤဂီၢ်မုၢ်လၢယဂီၢ်တက့ၢ်. အဂ့ၢ်ဒ်အံၤ, အဂံၢ်အဘါဆူၣ်န့ၢ်ယၤတက့ၢ်လီၤ. ဘၣ်တဘၣ်ယမၤကသ့, ဒ်သိးပကကွံာ်ဘၣ်အီၤ, ဒီးယကဟီထီၣ်ကွံာ်အီၤလၢထံအကီၢ်အပူၤလီၤ. အဂ့ၢ်ဒ်အံၤ, ယသ့ၣ်ညါလၢ ပှၤလၢနဆိၣ်ဂ့ၤအီၤန့ၣ် ဘၣ်ဆိၣ်ဂ့ၤအီၤ, ဘၣ်တၢ်ဆိၣ်ဂ့ၤအီၤ, ဒီးပှၤလၢနဆိၣ်အၢအီၤန့ၣ် ဘၣ်တၢ်ဆိၣ်အၢအီၤလီၤ. အဃိသတးန့ၣ်န့ၣ်ဒီး စီၤပၤတဂၤန့ၣ် ပာ်ဂံၢ်ပာ်ဘါဒၣ်လၢစီၤဘံလးန့ၣ်လီၤ. အဝဲန့ၣ်န့ၣ် မ့ၢ်ပှၤစီၤဘၤလးန့ၣ် ပာ်ဂံၢ်ပာ်ဘါဒၣ်လၢ စီၤပၤဘၤလး ပာ်ဂံၢ်ပာ်စီၤဘံလး, သ့ၣ်ညါလၢ နမ့ၢ်ဆိၣ်အၢန့ၣ် ဘၣ်တၢ်ဆိၣ်အၢလီၤ, နမ့ၢ်ဆိၣ်ဂ့ၤန့ၣ် ဘၣ်တၢ်ဆိၣ်အၢ, အဃိသတးန့ၣ် ခဲတဘီဒီး မၤတဘီဒီး အခီပညီန့ၣ် အထဲလၢ အလါအ့ကွဲးဒီး မနုၤမတၤအမုၢ်နံၤမုၢ်သီ နသးဒွး ဒီးနလဲၤလၢကစၢၢ်ဖီခိၣ် နကွၢ်လီၤ နမၤတဘီဒီး အခီပညီန့ၣ်န့ၣ် ပာ်ဂံၢ်ပာ်ဘါလၢပှၤကညီ ဒီးအဲၣ်ဒိးဝဲဒၣ်လၢ ပှၤကလုာ်လၢအဘၣ်တၢ်ဆိၣ်, ပှၤကလုာ်လၢအဘၣ်တ့ၢ်တၢ်ဆိၣ်ဂ့ၤအံၤန့ၣ် ကဘၣ်တၢ်ဆိၣ်အၢအဂီၢ်အံၤန့ၣ်လီၤ. အဃိသတးန့ၣ်ဒီး မိၢ်ပၢ်ဖံဖု ကစၢ်ယွၤဃုထၢပဝဲဒၣ်သ့ၣ်တဖၣ် ဒ်သိးဒီးပကဘၣ်တၢ်ဆိၣ်ဂ့ၤဆိၣ်ဝါ လၢကီၢ်တဘ့ၣ်အပူၤဒီး ကဘၣ်တၢ်မၤကီမၤခဲမၤတံာ်တာ်ပှၤအကလုာ်ကလုာ်မျိုးမျိုး ဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီးအတၢ်ဆိၣ်ဂ့ၤလၢပဂီၢ်လီၤ. ဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ရ့လးမ့ၢ်သါဆိၣ်ဂ့ၤယွၤ, တၢ်ဆိၣ်အၢအံၤတဘၣ်ပှၤ. တၢ်လၢပှၤအံၣ်စရ့လးဖိန့ၣ် မ့ၢ်သါဆိၣ်ဂ့ၤယွၤ, တၢ်ဆိၣ်ဂ့ၤလၢယွၤလီၤ. အဃိသတးန့ၣ် နဟဲဆိၣ်အၢပှၤစ့ၢ်မီၤန့ၣ်ဒီး တၢ်ဆိၣ်အၢန့ၣ်တဘၣ်ပှၤဘၣ်လီၤ. အဆၢဖိ 7 ပလၢ 14 လီၤ. အဆၢဖိ 7 ပလၢ 14 န့ၣ်စံးဝဲဒၣ်, ဒီးမိၤအးသုးက့သးပှၢ်, ဒီးမံဒယၣ်သုးက့သးပှၢ်ဟးထီၣ်ဒီးတၢ်ကတိၤ, ဟးထီၣ်ဒီးတၢ်ကတိၤလၢဝံအကျိာ်အဘူးအလဲလၢအစုပူၤ, ဒီးဟဲဆူဘံလးအအိၣ်, ဒီးတဲဘၣ်အီၤလၢစီၤဘၤလးအတၢ်ကတိၤလီၤ. မံဒယၣ်သုးက့သးပှၢ်ဟဲထီၣ်ဝဲဒၣ်လၢ တၢ်ဟ့ၣ်အလၢပှဲၤလၢစီၤဘံလးအအိၣ်လီၤ. တဲဘၣ်အီၤလၢစီၤဘၤလးအတၢ်ကတိၤလီၤ. အဆၢဖိ 8 န့ၣ်, ဒီးအဝဲဒၣ်စံးဘၣ်အီၤ, မံခဲမုၢ်နၤဖဲအံၤတက့ၢ်, ဒီးယကဟဲစိာ်န့ၢ်သုတၢ်ကတိၤဒ်ယွၤကတိၤတၢ်ဒီးယၤအသိးန့ၣ်လီၤ. ဒီးမိၤအးအပဒိၣ်တဖၣ် အိၣ်ဝဲဒီးစီၤဘံလးလီၤ. ဒီးယွၤဟဲဆူစီၤဘံလးအအိၣ်ဒီးစံးဝဲဒၣ်, ပှၤအိၣ်ဒီးနၤတဖၣ်အံၤမ့ၢ်မတၤတဖၣ်လဲၣ်. ဒီးစီၤပံးလးစံးဘၣ်, စံပိၢ်အဖိခွါ, စီၤစံပိၢ်အဖိခွါ, မိၤအၤအစီၤပၤဘၤလး, မၢလီၤပှၤဆူယအိၣ်, ဒီးစံး, ကွၢ်ကွၢ်, ပှၤဂီၢ်မုၢ်တဖုဟဲထီၣ်လံလၢအဲၤကူပတူးအပူၤလၢအလုၢ်ဘၢဟီၣ်ခိၣ်န့ၣ်လီၤ. ဒီးခဲကနံၣ်အံၤဟဲတက့ၢ်, ဆိၣ်ဂ့ၤအီၤလၢယဂီၢ်တက့ၢ်. ဘၣ်တဘၣ်, ယကမၤနၢၤအီၤကသ့လီၤ, ဒီးယကဟီထီၣ်ကွံာ်အီၤလီၤ. ဒီးယွၤစံးဘၣ်စီၤဘံလး, လဲၤဒီးအီၤတဂ့ၤ, ဆိၣ်အၢပှၤဂီၢ်မုၢ်တဂ့ၤ, အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ်ဘၣ်ဆိၣ်ဂ့ၤဝဲလီၤ. ဒီးတုၤမုၢ်ဆ့ၣ်ထီၣ်န့ၣ် စီၤဘံလးဂဲၤဆၢထၢၣ်ဒီးစံးဘၣ်စီၤဘၤလးအပဒိၣ်တဖၣ်, က့ၤက့ၤဆူသုကီၢ်ဒၣ်သုဝဲတက့ၢ်, အဂ့ၢ်ဒ်အံၤ, ယွၤတဟ့ၣ်ယလဲၤဒီးသုဘၣ်. ဒီးမိၤအၤအခိၣ်တဖၣ်ဂဲၤဆၢထၢၣ်, ဒီးက့ၤဂဲၤဆူစီၤဘၤလးအအိၣ်, ဒီးစံးဝဲဒၣ်, စီၤဘံလး တဟဲဒီးပှၤ, ကဟဲဒီးပှၤအသးတအိၣ်ဘၣ်. အဃိသတးန့ၣ်န့ၣ် အဝဲသ့ၣ်ဆိကမိၣ်ဒၣ်လၢဒၣ် စီၤဘံလးအသးတအိၣ်လီၤ. ကစၢ်ယွၤကတိၤတၢ်ဒီးစီၤဘံလးဒ်လဲၣ်န့ၣ် အဝဲသ့ၣ်တဖၣ်တနၢ်ပၢၢ်ဝဲအီၤန့ၣ်လီၤ. အဃိသတးပှၤလၢယွၤဆိၣ်ဂ့ၤအီၤတဂၤန့ၣ်န့ၣ် နလဲၤဆိၣ်အၢအီၤတသ့ဘၣ်. အဝဲန့ၣ်န့ၣ် မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ဘၤလးအဲၣ်ဒိးဆိၣ်အၢအဃိ ယွၤပျဲဘံလး လဲၤဃိဒိၣ်, တဘျီတခီၣ်ယမၤလၢကလီအကျိာ်ပူၤန့ၣ်ဒီး ယွၤပျဲဘံလး ယူၤမ့ၢ်ကိ ပှၤမ့ၢ်ဟဲဃ့နၤ ပှၤတၢ်ဟ့ၣ်အတဘျီဧါ, ပှၤတၢ်ဟ့ၣ်အတဘျီဒီးအိၣ်ဒီးအခီပညီတၢ်ဟ့ၣ်အါအါကလဲာ်, အဃိသတးန့ၣ်န့ၣ်ဒီး ဘံလး, အဃိသတးန့ၣ်ဒီး နသးမံအိၣ်ဒ်လဲၣ်လဲၤစ့ၢ်ကီး ယူၤမ့ၢ်ကိ အစ့ၢ်ကီးန့ၣ်ဒီး လဲၤစ့ၢ်ကီးဃိကဒိ, တဘၣ်ကတိၤတၢ်ဒ်နတၢ်ဘၣ်နတၢ် ယကတဲနၤတၢ်, အဃိသတးန့ၣ်န့ၣ်ဒီး အဝဲတၢ်မၤလိသၢမံၤတမံၤလီၤ. တဘျီတခီၣ်န့ၣ် ပတၢ်အိၣ်မူအပူၤန့ၣ် ပအဲၣ်ဒိးမၤဒၣ်တၢ်ဆှံကတုၤလီၤ. ဆှံကတုၤ ဆှံကတုၤဒီး ဖဲဒၣ်ပသးဒၣ်ပှဲၤ ပသးဒၣ်ပှဲၤဒီး ကစၢ်ယွၤတဲအီၤ လဲၤစ့ၢ်ကီးမၤစ့ၢ်ကီးဒ်န့ၣ်စ့ၢ်ကီး, ဒ်ဖိသဒါအသိးန့ၣ်ဒီး အဝဲအဲၣ်ဒိးဟးထီၣ်လၢပၢ်ဟံၣ်ညါပူၤဒီးဃ့တၢ်, ဃ့တၢ် ဃ့တၢ်ဒီး အပၢ်ဟ့ၣ်လီၤလီၤ. အပၢ်ကသ့ၣ်ညါကရ့ၣ်မံၤစီၤ ဘၣ်မနုၤအပၢ်န့ၣ်ခိးကွၢ်အကျဲ ပှၤဒ်ဒီး ဘၣ်သ့ၣ်သ့ၣ်ဒ်ဒီး အခီပညီန့ၣ်န့ၣ် ကမၤလၢာ်အီၤကလီတၢ်စုလီၢ်ခီၣ်ခိၣ်လီၤ. အပၢ်ခိးကွၢ်အကျဲ, ဒီးအဝဲသ့ၣ်ဒီးဃ့ဝဲတုၤန့ၣ် လဲၤတုၤန့ၣ် ကစုဒုလီၤ, ဘုစကုလီၤ, လဲၤလီၤ. အဃိသတးန့ၣ် ပတၢ်အိၣ်မူတဘျီတခီၣ်န့ၣ် ကစၢ်ယွၤကတဲပှၤ ယူၤမ့ၢ်ကိ မၤစ့ၢ်ကီး, မၤစ့ၢ်ကီးဖဲနသး ဒ်န့ၣ်စ့ၢ်ကီးန့ၣ် အိၣ်ဝဲလီၤ. အဃိသတးန့ၣ်န့ၣ်ဒီး ပှၤတဂၤဒ်ဒီး ကစၢ်ယွၤတဲလၢတဘၣ်လဲၤတဂ့ၤ, ဘၣ်ဆၣ်ပှၤတၢ်ဟဲကဒီးအတဘျီ, ပှၤကိးန့ၢ်အီၤ, ပှၤကွဲန့ၢ်အီၤ, ပှၤကဟ့ၣ်အီၤတၢ်အဘူးအလဲအါကလဲာ်လီၤ. အိၣ်ဒီးခိၣ်ဖးလၢ်စိအါအါဂီၢ်ဂီၢ် အဃိသတးန့ၣ်န့ၣ်ဒီး ကစၢ်ယွၤတဲလၢ ဘံလးအဲၣ်ဒိးဆိၣ်အၢအဃိ, ဘၤလးအဲၣ်ဒိးဆိၣ်အၢအဃိ, ယွၤပျဲဘံလး ယူၤမ့ၢ်ကိ လဲၤဃိဒိအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 15 ပတုၤလၢ 20 လီၤ. အဆၢဖိ 15 ပတုၤလၢ 20 န့ၣ်စံးဝဲဒၣ်, ဒီးဘၤလးမၢလီၤကဒီး ပှၤခိၣ်အါဂၤဒီးအလၤကပီၤဒိၣ်န့ၢ်အဝဲသ့ၣ်တဖၣ်န့ၣ်တက့ၢ်လီၤ. ဒီးဟဲဝဲဆူဘံလးအအိၣ်, ဒီးစံးဘၣ်အီၤ, စီၤစံပိၢ်အဖိခွါစီၤဘၤလးစံးဒ်အံၤ, မ်တၢ်အသုတတြီနဟဲဆူယအိၣ်နီတမံၤတဂ့ၤ, အဂ့ၢ်ဒ်အံၤ, ယကပာ်တၢ်လၤကပီၤဒိၣ်ဒိၣ်ကလဲာ်လၢနလိၤ, ဒီးကယဲၢ်တၢ်လၢနစံးဘၣ်ယၤခဲလၢာ် ယကမၤလီၤဟဲလၢ်တက့ၢ်. ဆိၣ်အၢပှၤဂီၢ်မုၢ်လၢယဂီၢ်တက့ၢ်. ဒီးစီၤဘံလး စံးဆၢတၢ်ဒီးစံးဘၣ် စီၤဘၤလးအခ့အပှၤ, စီၤဘၤလး မ့ၢ်ဟ့ၣ်ယၤလၢအဟံၣ်ပှဲၤဒီးကျိၣ်စ့ထူလွဲဧိၤဒီး, ယခီဂာ်ယွၤထးခိၣ်ဒ်သိးယကမၤတၢ်အဆံးကတၢၢ်, တၢ်ဆံးကတ့ၢ်မ့ၢ်ဂ့ၤ, တၢ်အါတက့ၢ်မ့ၢ်ဂ့ၤတသ့ဘၣ်. ဘၣ်ဆၣ်အိၣ်လၢ်သုဝဲ မုၢ်နၤစ့ၢ်ကီး ဒ်သိးယကသ့ၣ်ညါတၢ်လၢယွၤကစံးဘၣ်ယၤ အါန့ၢ်အန့ၣ်တက့ၢ်. ဒီးယွၤဟဲဆူစီၤဘံလးအအိၣ်လၢမုၢ်နၤဒီးစံးဘၣ်အီၤ, ပှၤတဂၤန့ၣ် မ့ၢ်ဟဲဆူနအိၣ်ဒီးဂဲၤဆၢထၢၣ်, ဒီးလဲၤဒီးအီၤတက့ၢ်. ဘၣ်ဆၣ်ဒီးကတိၤတၢ်လၢယကတိၤတၢ်ဒီးနၤန့ၣ် နဘၣ်မၤလီၤ. နလဲၤသ့, နဘၣ်မၤ လဲၤအကဃိဒိတၢ်, တၢ်လၢယကတဲနၤန့ၣ် နဘၣ်မၤလီၤ. အဃိသတးပှၤတဂၤမ့ၢ်ဟဲဒ်ဒီး လဲၤစ့ၢ်ကီးအံၤန့ၣ်လီၤ. အဝဲန့ၣ်န့ၣ် တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် ဘံလးပိာ်ထွဲဆိၣ်အၢကျဲ သ့ၣ်ယီၤကတိၤ လုၢ် ခွါသ့အံၤန့ၣ်လီၤ. အဝဲဒ်ဒီး ပိာ်ထွဲဒၣ်ဒ်ဒီးကလဲၤပှၤမၢကမၢအဆူၣ်အၢတၢ်န့ၣ် ကလဲၤဝဲဒၣ်လီၤ. အဃိသတးန့ၣ်ဒီး အဝဲန့ၣ် ဒ်လၢပိာ်ထွဲဆူၣ်အၢကျဲ သ့ၣ်ယီၤကတိၤ လုၢ်ဖျါတဲအံၤန့ၣ်လီၤ. ကသ့ၣ်ယီၤကတိၤတၢ် ဒီးကသ့ၣ်ယီၤလီၣ်ဖျါထီၣ် ကလုၢ်လီၣ်ဖျါထီၣ်အသး အိၣ်ဒီးအစုနးတဘ့ၣ် လၢအလိၤ အစုလိၤအံၤန့ၣ်လီၤ. သ့ၣ်ယီၤကတိၤ ကလုၢ်လီၣ်ဖျါထီၣ်အသးဒီး တဲတၢ်ဒီးအီၤအံၤန့ၣ်လီၤ. အဆၢဖိ 21 ပလၢ 35 လီၤ. ဒီးမုၢ်ဆ့ၣ်ထီၣ်တုၤန့ၣ် စီၤဘံလးဂဲၤဆၢထၢၣ် ဒီးဂီၤကၢ်ကသ့ၣ်ယီၤ, ဒီးလဲၤတၢ်ဒီးမိၤအၤအခိၣ်တဖၣ်လီၤ. ဒီးမ့ၢ်လဲၤတၢ်သတးဒီး ယွၤအသးထီၣ်ကဲထီၣ်ဝဲလီၤ. ဒီးယွၤအကလုၢ်တဂၤဆၢထၢၣ်လၢကျဲပူၤလၢအဒုၣ်အဒါအလီၢ်လီၤ. ဒီးအဝဲဒၣ်ဒီးအကသ့ၣ်ယီၤခ့ပှၤခံဂၤအိၣ်ဒီးအီၤလီၤ. ဒီးကသ့ၣ်ယီၤတဒုန့ၣ် ထံၣ်ဘၣ်ယွၤအကလုၢ်တဂၤအိၣ်ဆၢထၢၣ်လၢကျဲပူၤ, ဒီးအိၣ်ဒီးအနးဘီၣ်ထီၣ်အသးလၢအစုပူၤ, အနးဘီၣ်ထီၣ်အသးစ့ၢ် ထုးထီၣ်အနး, တအိၣ်လၢအနးအတြီၢ်ညါပူၤ, အနးဘီၣ်ထီၣ်အသးလၢအစုပူၤလီၤ. ဒီးကသ့ၣ်ယီၤန့ၣ် ဃၣ်ကပၤသးလၢကျဲဒီးလဲၤထီၣ်ဆူတၢ်ပျီပူၤ, ဒီးစီၤဘံလးတီၢ်ကသ့ၣ်ယီၤ ဒ်သိးဃၣ်က့ၤအသးဆူကျဲပူၤလီၤ. ဒီးယွၤအကလုၢ်န့ၣ်ဆၢထၢၣ်လၢကျဲအိၣ်လၢစပံးမုၢ်အလီၢ်ခံပူၤအဘၢၣ်စၢၤ, တၢ်အဒူၣ်အိၣ်ဝဲလၢအံၤတခီ, ဒီးတၢ်အဒူၣ်အိၣ်ဝဲလၢအဝဲတခီလီၤ. ဒီးကသ့ၣ်ယီၤထံၣ်ဘၣ်ယွၤအကလုၢ်တဂၤ, ဒီးသနံးတၢ်အဒူၣ်န့ၣ်, ဒီးဆီၣ်သနံးဘၣ်စီၤဘံလးအခိၣ်လၢတၢ်အဒူၣ်အလိၤ, ဒီးအဝဲဒၣ်တီၢ်ကဒီးအီၤလီၤ. ဒီးယွၤအကလုၢ်န့ၣ် လဲၤတၢ်ဒ် ဒီးဆၢထၢၣ်လၢတၢ်ကဆူးအံၤ, ဖဲတၢ်ဃၣ်ကပၤအသးဆူအစုထွဲဂ့ၤ, ဆူစ့ၣ်ဂ့ၤ, ကျဲတအိၣ်ဘၣ်လီၤ. ဒီးကသ့ၣ်ယီၤထံၣ်ဘၣ်ယွၤအကလုၢ်, ဒီးလီၤကွံာ်ဝဲဒီးစီၤဘံလးအိၣ်လၢအဖီခိၣ်, ဒီးစီၤဘံလးအသးထီၣ်ကဲထီၣ်ဒီးတီၢ်ကဒီး တီၢ်ကသ့ၣ်ယီၤလၢနီၣ်တီၢ်လီၤ. ဒီးယွၤအဲၣ်ထီၣ်ကသ့ၣ်ယီၤအထးခိၣ်, ဒီးအသးစံးဘၣ်စီၤဘံလး, ဒ်သိးနကတီၢ်ယၤသၢဘျီအံၤဒီး ယမၤတ့ၢ်နၤလၢမနုၤလဲၣ်. ဒီးစီၤဘံလးစံးဘၣ်ကသ့ၣ်ယီၤန့ၣ်, မ့ၢ်လၢနမၤယၤတြီသပှၢ်အဂ့ၢ်လီၤ. မ်နးတဘ့ၣ်အိၣ်လၢယစုပူၤန့ၣ်တက့ၢ်. အဂ့ၢ်ဒ်အံၤ, ခဲကနံၣ်အံၤ ယမၤသံနၤယသးအိၣ်လီၤ. ဒီးကသ့ၣ်ယီၤန့ၣ်စံးဘၣ်စီၤဘံလး, ယမ့ၢ်နကသ့ၣ်ယီၤလၢနဒိးအီၤလၢယကဲထီၣ်တၢ်နံၤနံၤတုၤမုၢ်မဆါတနံၤတမ့ၢ်ဘၣ်ဧါ. ယမၤညိနံၣ်ဒ်အံၤသိးဧါ. ဒီးစံးဝဲဒၣ်, နတမၤဘၣ်. ဒီးယွၤအိးထီၣ်စီၤဘံလးအမဲာ်, ဒီးထံၣ်ဘၣ်ယွၤအကလုၢ်အိၣ်ဆၢထၢၣ်လၢအကျဲ, ဒီးအနးဘီၣ်အိၣ်ဘီၣ်ထီၣ်အသးလၢအစုပူၤ, ဒီးစုလီၤအခိၣ်ထိၣ်လီၤထီၣ်အသးလီၤ. ဒီးယွၤအကလုၢ်န့ၣ်စံးဘၣ်အီၤ, နတီၢ်ကသ့ၣ်ယီၤသၢဘျီအံၤဘၣ်မနုၤလဲၣ်. ယွၤအကလုၢ်န့ၣ် human, animals right, နမၤကသ့ၣ်ယီၤန့ၣ်ဘၣ်မနုၤလဲၣ်. ကွၢ်ကွၢ်, ယဲဒၣ်အံၤ ယဟဲထီဒါနၤအဂ့ၢ်လီၤ. အဂ့ၢ်ဒ်အံၤ, နကျဲမ့ၢ်သးပူထီၣ်လၢယမဲာ်ညါလီၤ. ဒီးကသ့ၣ်ယီၤန့ၣ် ထံၣ်ဘၣ်ယၤဒီးဃၣ်အသးလၢယအိၣ်သၢဘျီလီၤ. မ့ၢ်တဃၣ်အသးလၢယအိၣ်ဘၣ်ဒီး, မ့ၢ်မးခဲကနံၣ် ယကျီသံနၤလံ, ဒီးဒုးမူဒုးအီၤလီၤ. ဒီးစီၤဘံလးစံးဘၣ်ယွၤအကလုၢ်, ယမၤလံတၢ်ဒဲးဘးလံ. အဂ့ၢ်ဒ်အံၤ, ယတသ့ၣ်ညါဘၣ် ယတသ့ၣ်ညါဘၣ်လၢနဆၢထၢၣ်ထီဒါယၤလၢကျဲပူၤဘၣ်. ဒီးခဲကနံၣ်အံၤ မ့မ့ၢ်တၢ်အၢလၢနမဲာ်ဒီး ဂ့ၤက့ၤဒါက့ၤလၢအလီၢ်ခံလီၤ. ဒီးယွၤအကလုၢ်န့ၣ်ဆၢထၢၣ်လဲၤတၢ်ဒီးပှၤတဖၣ်န့ၣ်တက့ၢ်. ဘၣ်ဆၣ်ဒီးဖဲကတိၤတၢ်လၢယကတိၤတၢ်ဒီးနၤန့ၣ် နဘၣ်ကတိၤတၢ်လီၤ. ဒီးစီၤဘံလး လဲၤဝဲဒီးဘၤလးအပဒိၣ်တဖၣ်န့ၣ်လီၤ. အခီပညီန့ၣ်န့ၣ် တၢ်အိၣ်မူပူၤ တၢ်ဟ့ၣ်ပှၤတၢ်ပျဲ ဘၣ်ဆၣ်က့န့ၣ် တၢ်တိာ်ပှၤနးနးကလဲာ် လၢပကအိၣ်မူ လၢတၢ်ဘၣ်ကစၢ်ယွၤအသးအပူၤန့ၣ်လီၤ. အခီပညီန့ၣ်န့ၣ် ဖိသဒါအပၢ်ဟ့ၣ်လီၤလီၤ. ဘၣ်ဆၣ်က့န့ၣ်ဒီး မ့ၢ်အိၣ်မူဝဲလၢအပၢ်အတၢ်သိၣ်တၢ်သီအပူၤန့ၣ် တၢ်ကီတၢ်ခဲတဘၣ်. အဃိသတး ကစၢ်ယွၤဟ့ၣ်ပှၤတၢ်ပျဲ ဒီးပမ့ၢ်အိၣ်မူလၢကစၢ်ယွၤအတၢ်ဘၣ်အသးအပူၤန့ၣ်ဒီး အခီပညီန့ၣ်န့ၣ် တၢ်ဆိၣ်ဂ့ၤကဘၣ်ပှၤအံၤန့ၣ်လီၤ. ဒီးအဝဲန့ၣ်မ့ၢ်တၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤအံၤန့ၣ်မ့ၢ်ဝဲဒၣ် ဘၤလးထံၣ်ဘံလးနာ်က့ ဒ်ယွၤစံးသိးကတိၤသ့. အဝဲန့ၣ် ဘၤလးန့ၣ် ဘၤလးထံၣ်ဝဲဒၣ်စီၤဘံလး, ပှၤလဲၤကိးဟဲတုၤအီၤ ဘၣ်ဆၣ်က့န့ၣ်ဒီး နကတိၤဒၣ်တၢ်သ့ဒ်သိးဒီး ကစၢ်ယွၤကတိၤတၢ်ဒီးနၤလီၤ. ကန့ၢ်ဒ်သိးဒီး စီၤဘၤလး အမၢအကတိၤတၢ်အဒိၣ်မးအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 36 ပတုၤလၢ 40 လီၤ. အဃိသတးန့ၣ်ဒီး အမုၢ်မဆါတဲ ပဘၣ်မၤတၢ်လၢဟီၣ်ခိၣ်အတၢ်မၤစၢၤဘၣ်. အခီပညီန့ၣ်န့ၣ် ပကဘၣ်အီဘၣ်အဂီၢ်, ဘၣ်ဆၣ်က့ပမၤတၢ်အဝဲန့ၣ် ပမၤတၢ်ဒ်ကစၢ်ယွၤ ဘၣ်ထုးစံၣ်ထုးပှဲၤတၢ်သ့ၣ်တဖၣ်အံၤနီၤ, မၤတၢ်လၢပဒိၣ်ပပှၢ်လၢဒ်တဲလၢ NGO လၢတၢ်မနုၤမတၤ အခီပညီန့ၣ်န့ၣ်ဒီး ပမၤသ့ဘၣ်ဆၣ်မၤန့ၣ်ဒီး မၤဒၣ်တၢ်ဒ်သိးဘၣ် ကစၢ်ယွၤအတၢ်ဘၣ်သးအိၣ်ဖျါ ကစၢ်အလၤကပီၤအိၣ်ဖျါထီၣ်အဂီၢ်အံၤန့ၣ်လီၤ. ဘၤလးထံၣ်ဘံလးနာ်က့ ဒ်ယွၤစံးသိးကတိၤသ့န့ၣ်လီၤ. အဆၢဖိ 36 ပလၢ 40 တဲလီၤ. ဒီးစီၤဘၤလးနၢ်ဟူဝဲလၢစီၤဘံလးဟဲဝဲဒီးလၢသရိာ်အီၤဆူမိၤအးအဝ့ၢ်တဖျၢၣ် လၢအအိၣ်လၢထံအၤနိၣ်အနံၤ လၢတၢ်အချၢကတၢၢ်န့ၣ်လီၤ. ဒီးစီၤဘၤလးစံးဘၣ်စီၤဘံလး, ယမၢပှၤလဲၤကအိၣ်နၤသပှၢ်တၢၢ်တမ့ၢ်ဘၣ်, ဒီးနတဟဲဆူယအိၣ်ဘၣ်မနုၤလဲၣ်. ယပာ်တၢ်လၤတၢ်ကပီၤနလိၣ်တသ့ဘၣ်. ဒီးစီၤဘံလးစံးဘၣ်စီၤဘၤလး, ကွၢ်ကွၢ်, ခဲကနံၣ်အံၤ ယဟဲဆူနအိၣ်လံ, ယစံးယဲတၢ်တမံၤမံၤကဲစ့ၢ်ကီးဧါ. တၢ်ကတိၤလၢယွၤပာ်လၢယထးခိၣ်န့ၣ် ယကကတိၤန့ၣ်လီၤ. ဒီးစီၤဘံလးန့ၣ်လဲၤတၢ်ဒီးစီၤဘၤလးဒီးဟဲတုၤဝဲလၢကံးရယၤဃုစိၣ်လီၤ. ဒီးစီၤဘၤလးထုးထီၣ်ကလံၤ ထုး, ဒီးစီၤဘၤလးလုၢ် ဂီၤဖံးတဖၣ်, သိတဖၣ်, ဒီးမၢလီၤတၢ်ဆူစီၤဘံလး, ဒီးဆူပဒိၣ်တဖၣ်အအိၣ်ဒီးအီၤအအိၣ်လီၤ. ဒီးတၢ်မၤအသးလၢမုၢ်ဆ့ၣ်ထီၣ်တနံၤန့ၣ် စီၤဘၤလးဟံးန့ၢ်စီၤဘံလးဒီးစိာ်အီၤဆူ ဘၤလးအလီၢ်ထီၣ်ထီတဖၣ်ဒီးထံၣ်ဘၣ်ဖဲန့ၣ် ပှၤဂီၢ်မုၢ်ပၢၢ်လၢအကတၢၢ်န့ၣ်လီၤ. အဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ် ကိးထွဲထီၣ်အခံအံၤန့ၣ်န့ၣ် အဝဲအံၤန့ၣ်န့ၣ် တၢ်ဆိၣ်ဂ့ၤ လၢခံတခါ ကကိးထွဲထီၣ်အခံအံၤန့ၣ်လီၤ. အဝဲန့ၣ်ပှၤလဲၤကိးအီၤ ဒီးအဝဲဒၣ်ကဘၣ်ဆိၣ်အၢတၢ်, ဒီးလၢကဆိၣ်အၢတၢ်အလီၢ်န့ၣ်န့ၣ် ယကစၢ်ယွၤတဲအသိးန့ၣ်ဒီး အဝဲဒၣ်အိၣ်ဒၣ်ဆိၣ်ဂ့ၤဝဲဒၣ် ပှၤသ့ၣ်တဖၣ်လီၤ. ဘၣ်ဆၣ်က့ အဃိသတးအဝဲတဲဒၣ် ဒ်ယွၤတဲယၤအသိးန့ၣ် ယကတိၤတၢ်သ့လီၤ. ယွၤမ့ၢ်တတဲယၤဒ်တၢ်ဘၣ်နသးအသိးဒ်ဒီး အခီပညီယမၤတသ့ဘၣ်လီၤ. ဒ်ကစၢ်ယွၤအတၢ်ဘၣ်အသးအသိးလီၤ. အိၣ်လၢတၢ်ကီတၢ်ခဲတၢ်တံာ်မုၢ်တံာ်တာ် အခီပညီတၢ်လီၢ်တၢ်လၤအပူၤဘၣ်ဆၣ်က့န့ၣ်ဒီး ပဘၣ်မၤဒၣ်တၢ်ဒ်ကစၢ်ယွၤအတၢ်ဘၣ်အသးအသိးလီၤ. တၢ်အၢတၢ်သီအတၢ်မၤစၢၤန့ၣ် ပဘၣ်ညိကွံာ်အီၤခဲလၢာ်ခဲဆ့လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢပၢ်ယွၤဧၢ, နဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤထူးထီၣ်လၢပဂီၢ် ခီဖျိပတၢ်အိၣ်မူတၢ်ဖံးတၢ်မၤသ့ၣ်တဖၣ်လီၤ. တဘျီတခီၣ်န့ၣ်န့ၣ်ဒီး ပအိၣ်လၢပဒိၣ်ပပှၢ် ဒီးတဘျီတခီၣ်န့ၣ် ပအိၣ်လၢတၢ်ကရၢကရိတၢ်ဖံးတၢ်မၤ တၢ်ပအိၣ်လၢကစၢ်ယွၤတၢ်ဖံးတၢ်မၤအပူၤ ပကမၤတၢ်ဒ်တၢ်ဘၣ်ကစၢ်ယွၤအသးအသိး, ပကတိၤတၢ်ဒ်တၢ်ဘၣ်ကစၢ်ယွၤအသိး, တၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်တီတၢ်လိၤ, တၢ်စီတၢ်ဆှံ, တၢ်ဆီၣ်လီၤသူၣ်ဆီၣ်လီၤသး, ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ဒီးပသုတမၤတၢ် ဒ်သိးဒီးပှၤဂၤအတၢ်ဘၣ်အသးလၢပကဆိၣ်အၢတၢ်မ့ၢ်ဂ့ၤ, ပကမၤကီမၤခဲမၤတံာ်မုၢ်တံာ်တာ်တၢ်အဂီၢ်မ့ၢ်ဂ့ၤ, အသုတမၤတၢ်ဒ်န့ၣ်တဂ့ၤကသ့န့ၣ် ကစၢ်ဧၢ, မၤစၢၤက့ၤပှၤမုၢ်မဆါတနံၤအံၤ ပှၤကလုာ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, သုးဖိသံၣ်ဖိ, သုးရ့ၣ်သုးရဲၣ်သ့ၣ်တဖၣ်, သုးကျိၤသုးကျဲသ့ၣ်တဖၣ်, သုးအခီၣ်တဃၣ်သ့ၣ်တဖၣ်, ကစၢ်ကွၢ်က့ၤပှၤကလုာ်ပှၤကညီ အတၢ်ရဲၣ်တၢ်ကျဲၤ အတၢ်ဖံးတၢ်မၤခဲလၢာ်ခဲဆ့န့ၣ် ကမ့ၢ်ဒၣ်လၢတၢ်ပာ်ဒိၣ်ကစၢ်ယွၤ တၢ်ပၢတၢ်ပြး, တၢ်အိၣ်တၢ်ဆိးတၢ်လီၢ်တၢ်ကျဲ, ထံဆၢကီၢ်ဆၢထံဂုၤကီၢ်ဂၤမ့ၢ် ကစၢ်ကွၢ်လီၤက့ၤပှၤထံလီၢ်ကီၢ်ပူၤ, ပမၤသကိးတၢ် ကစၢ်ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ ဖှံသးနၤခဲလၢာ် ကစူၢ်က့ၤနာ် ထဲနပှၤယ့ၣ်ၡူးခရံာ်မံၤဃိလီၤပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤစိ